ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤန့ၣ် ယကဟဲတဲပၠးဂုာ် ဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်လၢဘၣ်တၢ်ကွဲးဃာ်လၢလါထီၣ် 1 သီတခါနီၤ, တချုးလၢယကပာ်ဖျါထီၣ်ကျိၣ်စ့ဒံးဘၣ်နီၤ, ယကမၤလီၤဆိတၢ်ကစီၣ်တခါအံၤနီၤ, ဝံၤမးန့ၣ်ဒီး ခဲကိာ်တခါန့ၣ်ဒီး ယကပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. ကဲ လဲၤဆိလၢတၢ်ကစီၣ်, တၢ်ကစီၣ်န့ၣ်နီၤ ဘၣ်တၢ်ကွဲးလီၤဝဲဒၣ်ဖဲ 1 နွံ 2022, ယဟံးန့ၢ်ဝဲဒၣ်လၢ Trans Border News နီၤ, အဝဲကွဲးလီၤဝဲတၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ, ผู้นำกะเหรี่ยงระบุนักบินรัสเซียช่วยทหารพม่ารบ เผยเหตุปะทะใหญ่ชายแดนอำเภอพบพระ กษิต จวกรัฐบาลบกพร่อง เสนอชายแดนเป็น No Fly Zone ชาวบ้านถูกยิงรถ โอดไร้คนรับผิดชอบความเสียหาย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢယိၤကျိာ်နီၤ, ကထီတစဲးဖိ, အတၢ်ဂ့ၢ်န့ၣ် ဟဲဝဲဒၣ်သးသၢခါနီၤ, ဖးလီၤဝဲဒၣ်တိခိၣ်တခါနီၤ, အဝဲသံကွၢ်သံဒိးဝဲဒၣ် ပသုးခိၣ်နၢၤဒါ, ခံခါတခါန့ၣ် အဝဲဒၣ်ယိၤကၠီၣ်တဲၣ်ပဒိၣ်လီၢ်လံၤတဂၤ အဝဲပာ်ဖျါထီၣ်ဝဲဃ့ထီၣ်ဝဲဒၣ်လၢထံဆၢကီၢ်ဆၢန့ၣ် ကြၢးဘၣ်မ့ၢ်တၢ်လီၢ်လၢကဘၣ်မ့ၢ်ဝဲဒၣ် No Fly Zone, အဝဲန့ၣ်ခံခါတခါ, သၢခါတခါန့ၣ် ပှၤကါကစၢ်နီၤ လၢပယီၤခးတပျုာ်ထုးအမီၤတကါတဂၤန့ၣ် တဲဝဲဒၣ်တုၤလၢခါအံၤမးန့ၣ် ပှၤတဟဲပၢၢ်ထီၣ် ပှၤတဟဲနီတဂၤဘၣ် လၢကဟံးမူဟံးဒါလၢသးကါတဘ့ၣ်န့ၣ်လီၤ. တၢ်တခါအံၤတၢ်ကိးက့ၤနၤနီၤ, တၢ်လၢနမၤဂၤ insurance န့ၣ် အဝဲ ပကတဲတ့ၢ်မးလၢအအိၣ်ဒီးအတၢ်သိၣ်တၢ်သီဃံးဃီၣ်ဒီး, မ့မ့ၢ်လၢတၢ်ဒုးတၢ်ယၤန့ၣ် လီၤဂာ်ဘၣ်ယၤလၢပှၤတဟ့ၣ်နၤ အဝဲဒၣ်နကါအတၢ်ဘၣ်ဒိဘၣ်ထံး ဟးဂူာ်ဟးဂီၤသ့ၣ်တဖၣ်အလုၢ်အပှ့ၤဘၣ်, လီၤဂာ်ဘၣ်ယၤဒ်န့ၣ်. ကဲ ပကလဲၤကွၢ်ဆိလၢတိခိၣ်တခါ, တိခိၣ်တခါန့ၣ် အဝဲသံကွၢ်ဝဲဒၣ်သုးခိၣ်နၢၤဒါ, တဲဝဲဒၣ်ဖဲလါ July ထီၣ် 1 သီ 2022 နီၤ, သုးခိၣ်နၢၤဒါ အဝဲဒ်အမ့ၢ်ဝဲ KNDO အခိၣ် လၢအဝဲဒၣ်ကီၢ်သူလ့ၤအတၢ်ပၢဖီလာ်တဲဝဲ, အဃိသတးဒီးန့ၣ် တဲဝဲဒၣ်အဝဲပာ်ဖှိၣ်ထီၣ်ဝဲဒၣ်အသးဒီး သိၣ်ဒူ လၢသုးက့ဃုသ့ၣ်တဖၣ် ဒုးလီၤဝဲဒၣ်အသးဒီးပယီၤ ဒ်သိးဒီး အဝဲကမၤန့ၢ်ဝဲဒၣ်ပယီၤသုးအတၢ်လီၢ် ပကိးဝဲဒၣ်လၢအူကြ့ၣ်ထၣ် တၢ်လီၢ်န့ၣ်ဒီးလိၤလီၤဝဲဒၣ်အသးဒီးဖိဖြၣ် လၢတၢ်တကပၤ လၢယိၤကီၢ်တကပၤအတၢ်ပၢန့ၣ်လီၤ. အဝဲပာ်ဖျါထီၣ်ဝဲဒၣ်ဒီး สำนักข่าวชายขอบ တဲဝဲဒၣ်ဒ်အံၤ, တၢ်စးထီၣ်တၢ်ဒုးန့ၣ် နီၢ်ကီၢ်န့ၣ် စးထီၣ်ဝဲဒၣ်လၢလါ June 26 သီလံ. ဖဲန့ၣ်အခါန့ၣ် တဲဝဲဒၣ်လၢ 26 သီအတၢ်ဒုးန့ၣ်နီၤ ဒုးခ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 းလိာ်သးန့ၣ် တဲဝဲဒၣ်လၢ လါ June ထီၣ်အသီ 30 န့ၣ် မၤန့ၢ်အဝဲဒၣ် ပယီၤသုးကလၢၤတၢ်လီၢ်တတီၤန့ၣ်လံ. အဃိသတးဒီးန့ၣ် တဲဝဲဒၣ် ပယီၤသုးသနာ်က့န့ၣ် တုၤမ့ၢ်လၢအဝဲထံၣ်ဝဲဒၣ်လၢအပှၤသ့ၣ်တဖၣ်န့ၣ် အတၢ်လီၢ်လီၤလံဘျီန့ၣ်ဒီး အဝဲဆှၢဃီၤဝဲဒၣ်ကဘီယူၤဒုးသုးသ့ၣ်တဖၣ်န့ၣ် ဟဲမၤန့ၢ်ကဒါက့ၤဝဲဒၣ် အူကြ့ၣ်ထၣ်အတၢ်လီၢ်န့ၣ်လီၤ. အဃိသတးန့ၣ် တဲဝဲဒၣ် စးထီၣ်မ့ၢ်လၢ အဝဲဒၣ်လါ June အသီ 30 တုၤလၢခါအံၤန့ၣ် တဲဝဲဒၣ်လၢတၢ်ဒုးသ့ၣ်တဖၣ်န့ၣ် တကတၢၢ်ဒံးဘၣ်. ခံခီခံကပၤလၢ ပယီၤသုးဒီးကညီသုးပာ်ဖှိၣ်သ့ၣ်တဖၣ်န့ၣ် ဘၣ်သဂၢၢ်လီၤဒံးဒၣ်တၢ်အသးန့ၣ်လီၤ. အဝဲန့ၣ်ပသုးခိၣ်နၢၤဒါပာ်ဖျါထီၣ်ဝဲဒၣ် ဒီးအဝဲဒၣ်စံးကဒီးဝဲဒၣ်ဒ်အံၤ, ဘၣ်မနုၤအဃိ လၢပကဘၣ်မၤပျီမၤရှဲကွံာ် ပယီၤသုးကလၢၤတၢ်လီၢ်တတီၤအံၤလဲၣ်. သုးခိၣ်နၢၤဒါစံးဝဲဒၣ်လၢအပူၤကွံာ်န့ၣ် တၢ်လီၢ်ဝဲန့ၣ် မ့ၢ်ဝဲဒၣ် ပကီၢ်သူလ့ၤအတၢ်ပၢလီၤ. ဘၣ်ဆၣ်နာ်က့ဒီးလၢ 1995 န့ၣ်ဒီး ပယီၤ ဒီးပပှၤကလုာ်လၢအစိာ်တၢ်စုကဝဲၤတဖု ပာ်ဖှိၣ်ဒီးထီၣ်ခးမၤန့ၢ်ကွံာ်ဝဲဒၣ် ထီၣ်ခးမၤန့ၢ်ကွံာ်ဝဲဒၣ်. အဃိသတးဒီးန့ၣ် လၢအပူၤကွံာ်န့ၣ် သုးခိၣ်နၢၤဒါတဲဝဲဒၣ်လၢပတဲ ပဟ့ၣ်ပလီၢ်ပယီၤသုးသ့ၣ်တဖၣ်န့ၣ် ထီဘိလံ လၢဟးထီၣ်ကွံာ် ဟးထီၣ်ကွံာ်အိၣ်ဖဲန့ၣ်တဂ့ၤ. ဘၣ်ဆၣ်နာ်က့ ပယီၤသုးန့ၣ် တၢ်ဒိကနူာ်ဒိကနၣ်တအိၣ်ဘၣ် တကနၣ်ပှၤဘၣ်. ဒီးတဲဝဲဒၣ်တၢ်လီၢ်အဝဲန့ၣ် မ့ၢ်ဝဲဒၣ်တၢ်လီၢ်လၢဒုးယၤတၢ်လီၢ်လၢအဂ့ၤကတၢၢ် ယိၤကိးဝဲဒၣ်လၢ เป็นพื้นที่ยุทธศาสตร์สำคัญ และอยู่ใกล้กับพื้นที่อุเกรทา တဲဝဲဒၣ်တၢ်လီၢ်ဝဲန့ၣ် မ့ၢ်တၢ်လီၢ်လၢ သူလၢဒုးယၤတကပၤန့ၣ် မ့ၢ်တၢ်လီၢ်လၢအကွဲးဘၣ်ဒိၣ်မး. အဃိသတးဒီးန့ၣ် တဲဝဲဒၣ် တၢ်လီၢ်ဝဲန့ၣ် အိၣ်ဘူးစ့ၢ်ကီးဒီးပယီၤသုးကလၢၤဖးဒိၣ်. အဃိသတး ပယီၤသုးသ့ၣ်တဖၣ်န့ၣ် ဆှၢအါထီၣ်အဂံၢ်အဘါန့ၢ်ဝဲဒၣ်ထီဘိန့ၣ်လီၤ. တၢ်တခါအံၤန့ၣ်ဒီး ဒုးသ့ၣ်ညါက့ၤပဝဲဒၣ်သ့ၣ်တဖၣ်လၢ အဝဲဒၣ်တမ့ၢ်တၢ်လၢအညီကၣ်ကံဘၣ်နီၤ. ပမ့ၢ်ကနၣ်လၢပသုးခိၣ်နၢၤဒါ အဝဲဒၣ်ကတိၤပာ်ဖျါန့ၣ် ဝံၤဘျီန့ၣ် သုးခိၣ်နၢၤဒါစံးကဒီးဝဲဒၣ်ဒ်အံၤ, တဲဝဲဒၣ်လၢအနီၢ်နီၢ်ကီၢ်ကီၢ်န့ၣ် ပတၢ်တိာ်ပာ်န့ၣ် တမ့ၢ်ထဲလၢ ပကမၤန့ၢ်ပယီၤသုးကလၢၤတတီၤအံၤထဲတတီၤန့ၣ်တမ့ၢ်ဘၣ်. ပဘၣ်သးမၤန့ၢ်တၢ်လီၢ်န့ၣ် ခီပညီန့ၣ် စးထီၣ်ဝဲဒၣ်လၢသုးက့ယဲၢ် လၢမဲၢ်ဟီၣ်စီၣ်အတၢ်ပၢတကပၤန့ၣ် ဟဲက့ၤလီၤက့ၤလီၤနီၤ လၢမဲၢ်ဟီၣ်စီၣ်အတၢ်ပၢ ဟဲက့ၤလီၤလၢတၢ်အတၢ်ပၢ, တၢ်အတၢ်ပၢဝဲက့ၤကဒါကနၣ်လၢ ကၣ်ကၠနဘူရံအတၢ်ပၢနီၤ လဲၤကဒါက့ၤလၢရၣ်ဘူရံ, အခီပညီန့ၣ် စးထီၣ်လၢသုးက့ယဲၢ်နီၤ ယိၤဒီးပယီၤအကီၢ်ဆၢ တုၤဝဲဒၣ်လၢသုးက့လွံၢ်နီၤ ယိၤဒီးပယီၤအကီၢ်ဆၢ, အခီပညီန့ၣ် စးထီၣ်ဝဲဒၣ်လၢသုးက့ယဲၢ်လၢဘုးတၢ်လီၤသးဒီး ကရံၣ်နံၤအကီၢ်န့ၣ် တုၤဝဲဒၣ်လၢပီၣ်လဲၣ်နံၤလၢသုးက့လွံၢ်တကပၤန့ၣ်လီၤ. အဝဲန့ၣ်ပသုးခိၣ်နၢၤဒါပာ်ဖျါထီၣ်ဝဲဒၣ်ဒ်န့ၣ်, ပလီၢ်ကီ ပလိၣ်ဘၣ်တၢ်လီၢ်သ့ၣ်တဖၣ်န့ၣ် ကဲထီၣ်က့ၤပတၢ်ခဲလၢာ်ခဲဆ့န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခါခါအံၤဒုး ဒ်သိးဒီးပသ့ၣ်ညါလီၤ, ပယီၤသုးသ့ၣ်တဖၣ်န့ၣ် ဆှၢထီၣ်ဝဲဒၣ် အဂံၢ်အဘါသ့ၣ်တဖၣ်န့ၣ် အါအါဂီၢ်ဂီၢ်ဒိၣ်မးလီၤ. ဘၣ်ဆၣ်သနာ်က့ သုးခိၣ်နၢၤဒါ အဝဲဒၣ်တဲဝဲဒၣ်ဒ်အံၤ แต่เราก็จะสู้ต่อไป ပကဒုးဒံးဒၣ်တၢ်လီၤ. ခီပညီပဒုၣ်ပဒါအဂံၢ်အဘါ အကျိချံပှၤသၣ် မ့ၢ်အိၣ်အါန့ၢ်ပှၤဘျီလၢအကထိလၢအကယၤသ့ၣ်တဖၣ်န့ၣ် ပကဒုးဒံးဒၣ်တၢ်လီၤ. အဝဲန့ၣ်သုးခိၣ်နၢၤဒါ အတၢ်စံးတၢ်ကတိၤ ဒီးလၢအကတၢၢ်က့ၤ ဆိကမိၣ်သးကမ့ၢ်လၢအကတၢၢ်အဝဲဒၣ် စံးဆၢဝဲဒၣ်ဒ်အံၤနီၤ. အခီၣ်တကတၢၢ်တဝၢ်ဒံးဘၣ်. အဝဲတဲကဒီးဝဲဒၣ်ဒီးပှၤမၤတၢ်ကစီၣ်ဒ်အံၤ အဝဲဒၣ်သံကွၢ်ဝဲဒၣ်နီၤ ပှၤမၤတၢ်ကစီၣ် Trans Border News န့ၣ် သံကွၢ်ဝဲဒၣ်သုးခိၣ်နၢၤဒါ ဘၣ်ထွဲဘၣ်ဃးလိာ်သးဒီးနီၤ တၢ်ဒုးတၢ်ယၤတဘျီညါအံၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ် မၤသးဒ်လဲၣ် ကကန့ၣ်မး သုးခိၣ်နၢၤဒါစံးဝဲဒၣ်ခါခါအံၤန့ၣ် လၢယိၤကျိာ်ကွဲးဝဲဒၣ် กล่าวว่า ทหารพม่าเสียหายหนัก โดยมีทหารเสียชีวิตและบาดเจ็บประมาณ 200 คน ส่วนกองกำลังกะเหรี่ยงเสียชีวิตประมาณ 9 ถึง 10 คน တဲဝဲဒၣ်ဒ်အံၤနီၤ သုးခိၣ်နၢၤဒါပာ်ဖျါဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် သံဒီးဘၣ်ဒိဘၣ်ထံးခဲလၢာ် ကအိၣ်ဝဲဒၣ်အဂၤ 200 နီၤ မ့မ့ၢ်လၢပဝဲဒၣ်တကပၤန့ၣ် တဲဝဲဒၣ်ပဟ့ၣ်လီၤကွံာ် ပသးသမူ ပသိၣ်ဒူသ့ၣ်တဖၣ်န့ၣ် ကအိၣ်ဝဲဒၣ်အဂၤ 10 လံ တဲဝဲဒၣ်ဒ်န့ၣ်. အဝဲန့ၣ်သုးခိၣ်နၢၤဒါ အတၢ်ကတိၤပာ်ဖျါ ဒီးဝံၤဘျီန့ၣ်ဒီး ပှၤမၤတၢ်ကစီၣ်သံကွၢ်ကဒီးအီၤ တၢ်လီၢ်တၢ်ကျဲ ဖဲတၢ်ဒုးကဲထီၣ်အလီၢ်န့ၣ် တဲဝဲဒၣ်လၢ ပယီၤကဘီဒုးသုးသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢယိၤကီၢ်ပူၤ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤန့ၣ် သုးခိၣ်နၢၤဒါစံးဆၢဝဲဒၣ်ဒ်အံၤ, ကွဲးဝဲဒၣ်လၢယိၤကီၢ် တဲဝဲဒၣ် ผมคิดว่าเหตุผลจริงๆ คือ คนขับเครื่องบินไม่ใช่คนพม่า แต่คนรัสเซีย သုးခိၣ်နၢၤဒါစံးဆၢဝဲ တဲဝဲဒၣ်လၢသးနာ်နီၢ်ကီၢ်လၢပှၤနီၣ်ကဘီယူၤဒုးသုး ပယီၤကဘီယူၤဒုးသုး ပှၤနီၣ်တၢ်တဂၤန့ၣ် တမ့ၢ်ပယီၤဘၣ်, ကဘၣ်မ့ၢ်ပှၤ Russia. ဘၣ်မနုၤအဃိသတးလဲၣ် တဲဝဲဒၣ် နပှၤနီၣ်ကဘီယူၤတဂၤန့ၣ် အတသ့ၣ်ညါထံဆၢကီၢ်ဆၢဘၣ် တဲဝဲဒၣ် ဒ်သိးဒီးလၢအပူၤကွံာ်တၢ်ဒုးလၢအကဲထီၣ်ဝဲဒၣ်လၢဟီၣ်လာ်ကျိနံၤတကပၤသနာ်က့ ယိၤအကဘီယူၤဟဲနုာ်လီၤဝဲဒၣ်လၢ အဝဲယိၤကီၢ်အတၢ်ပၢ လၢထးတၢ်ဖၣ် ကိးဝဲဒၣ်လၢမဲၢ်စရံတကပၤန့ၣ် ဒီးဖဲန့ၣ်စ့ၢ်ကီးတဲဝဲ ပှၤလၢအနီၣ်ကဘီယူၤန့ၣ် တကြၢးဘၣ်လၢအမ့ၢ်ပယီၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လၢပယီၤန့ၣ် အနီၣ်ကဘီယူၤတဖျဲးထဲန့ၣ်ညါဘၣ် တဲဝဲဒၣ်. အဃိသတးန့ၣ် တဲဝဲကဘီယူၤသ့ၣ်တဖၣ်အံၤန့ၣ် မ့ၢ်ကဘီယူၤလၢပယီၤလဲၤပှ့ၤဝဲဒၣ်လၢ Russia ဒီးပှၤ Russia န့ၣ် ကဘၣ်ဟဲသိၣ်လိဝဲဒၣ်ပယီၤ ဒ်သိးဒီးနီၣ်ဝဲဒၣ်ကသ့အဂီၢ်. အဃိသတးဒီးန့ၣ် တဲဝဲဒၣ်လၢ နီၢ်ကီၢ်ထံဆၢကီၢ်ဆၢန့ၣ်ဒီး တကြၢးဘၣ်မ့ၢ်တၢ်လီၢ်လၢကဘၣ်သူကဘီဒုးသုးအတၢ်လီၢ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢယိၤတကပၤသနာ်က့ ကြၢးဘၣ်ဟ့ၣ်ပလီၢ်ပယီၤစ့ၢ်ကီး ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်အဝဲအံၤ အခီပညီတၢ်ဂ့ၢ်လၢဟဲယူၤလီၤတလၢဘျါဘၢလၢယိၤကီၢ်အဘျီအါ တၢ်ဂ့ၢ်တခါန့ၣ် ဝံၤဘျီန့ၣ် အဝဲဒၣ်ပှၤမၤတၢ်ကစီၣ်သံကွၢ်ကဒီးဝဲဒၣ်လၢတၢ်ဒုးတဘျီညါအံၤ ကကွံာ်လဲၤဘျးထီအသးဒံးဧါ. သုးခိၣ်နၢၤဒါစံးဆၢဝဲဒၣ်ဒ်အံၤ ပကဘၣ်ခးလိာ်သးဒံးခါဆူညါရုၢ်ရုၢ်လီၤ. ခါခါအံၤန့ၣ် တဲဝဲဒၣ်ပအိၣ်စ့ၢ်ကီးဒီး PDF, PDF န့ၣ်ဒီး ဒ်သိးဒီးပသ့ၣ်ညါလီၤနီၤ The People Defense Force အဝဲဒၣ်ဟဲမၤသကိးတၢ်ဒီးပှၤ သုးခိၣ်နၢၤဒါတဲဝဲ ပှၤသ့ၣ်တဖၣ်အံၤ တဲဝဲဒၣ်လၢအဒၢးအလီၢ်တအိၣ်ဘၣ်. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်အံၤန့ၣ်ဒီး ပယီၤသုးနီၤ လူၤဖီၣ်လူၤစၢၤလူၤမၤဒၢးလူၤမၤသံအသုဝဲသ့ၣ်တဖၣ်အဃိသတး အသုဝဲသ့ၣ်တဖၣ်ဘၣ်ဟဲစံၣ်အိၣ်ဝဲဒၣ်လၢထံဆၢကီၢ်ဆၢန့ၣ်လီၤ. အဝဲန့ၣ် ကတၢၢ်ဝဲဒၣ် တပစး ဝံသးစူၤတ့ၢ်တခံပစး ကထီတစဲးဖိအသ့ၣ်ညါဘၣ်တၢ်ကစီၣ်တခါအံၤ အဝဲန့ၣ်တိခိၣ်တခါန့ၣ် တၢ်သံကွၢ်သံဒိးဝဲဒၣ်ပသုးခိၣ်နၢၤဒါ ကဲ လဲၤကဒါက့ၤဆူမဲာ်ညါတခါ ဆူမဲာ်ညါတခါ အဝဲန့ၣ် ပှၤသံကွၢ်ကဒီးဝဲဒၣ်လၢပှၤကါကစၢ်တဂၤကဒီး ကါကစၢ်တဂၤန့ၣ် အမံၤဝဲဒၣ်လၢ စၤယၣ်ဝူင်ကၠဲ အဝဲမၤဝဲဒၣ် ပၢ်အကျိာ်နီၤ ဒီးအဝဲလုၢ်မဲာ်တဲးလဲး ဖဲပယီၤဒီးကညီခးလိာ်သးအလီၢ်န့ၣ်လီၤ. အဝဲပာ်ဖျါထီၣ်ဝဲဒၣ်လၢ တၢ်ဆၢကတီၢ်ဖဲလၢပယီၤသုးခးလီၤဝဲဒၣ်ကျိနီၤ ဘၣ်ဝဲဒၣ်သးကါနီၤ တၢ်ဆၢကတီၢ်ဖဲန့ၣ်န့ၣ် ကဲထီၣ်ဝဲဒၣ်သးဖဲ လါယူၤအသီ 30 ဖဲအပူၤကွံာ်နီၤ တဲဝဲဖဲန့ၣ်ခါန့ၣ် သးဆၢထၢၣ်ယံာ်ဒီးသးကါန့ၣ် ကအိၣ်ဝဲဒၣ်အမ့ၢ် 50 လီၤ. အမ့ၢ် 50 န့ၣ် ပှၤတၢ်တယံာ်ဘၣ် တၢ်ပှၤစံၣ်အမ့ၢ် 100 န့ၣ် နကွၢ်ကၠိဖဲအံၤဒီးဖဲန့ၣ်လီၤ တကဲဖိလီၤ. အဃိဒၣ်သးအိၣ်ဒီးယံာ်ဒီးသးကါန့ၣ် တယံာ်လၢကဲဆိးဘၣ်. ဆၢကတီၢ်ဖဲန့ၣ်ခါန့ၣ် တဲဝဲသးနၢ်ဟူဝဲဒၣ်ပယီၤကဘီဒုးသုးန့ၣ် ယူၤဝ့ၤယူၤဝီၤဝဲဒၣ်သၢဝီ နီၤ သၢဝီဒီးခံဝီတဝီန့ၣ် တဲဝဲဒၣ် ယူၤလီၤဝဲဒၣ်န့ၣ် ဘူးခါတံၢ်ကလးတဲဝဲ နီၤ ယိၤကွဲးဝဲဒၣ်ဒ်အံၤ โดยรอบสองเครื่องบินได้เอียงตัวต่ำ แต่พอรอบที่สามต่ำลง ขนาดยอดต้นยูคาลิปตัส တဲဝဲဒၣ်ဒ်န့ၣ် တဲဝဲဒၣ်တဝီဒီးခံဝီတဝီန့ၣ် ယူၤဘူးလီၤ ဒီးသၢဝီတဝီန့ၣ် ဘူးလီၤကးတကဲးဒီး တဲဝဲဒၣ်အိၣ်ဝဲဒၣ်ဖဲသ့ၣ်ယူခါလံပတၢ်အကၠီၣ်တလဲၤလဲၤလီၤ တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ် တကးမိၢ်တကးပၢ်တကးဖံတကးဖုဘၣ် ပှၤခးလီၤပှၤသံဝဲဒၣ်ကျိန့ၣ် အရူးကလးန့ၣ် ဘၣ်ဝဲဒၣ်သးကါလၢပၢပၢကလးန့ၣ် တဲဝဲဒၣ်ဖဲန့ၣ်ခါန့ၣ်ဒီး သးအိၣ်ဝဲဒၣ်လၢသ့ၣ်ခီၣ်ထံးန့ၣ် သးဘၣ်ကြၤလီၤဝဲဒၣ်ထံၣ်န့ၣ် အဝဲန့ၣ် နန့ၣ်ဒ် အဝဲတၢ်ယူးယီၣ်ပာ်ကဲဒံး နယူးယီၣ်ပာ်ကဲနဟးလၢပှၤမဲာ်ညါန့ၣ် နဆိလီၤခိၣ်တစဲးဖိနလွဲၤသ့လီၤ. အန့ၣ်ခါန့ၣ် ဘူးကကွါအူလဲၤလၢဟီၣ်ခိၣ်ဖျၢၣ်ခိၣ်ဂီၤ တဲဝဲဒၣ်ဒ်န့ၣ် မ့မ့ၢ်လၢသးပျဲၢ်ဖိပှၤမၤကျိာ်ပှၤကွၢ်မဲာ်တဲးလဲးခံဂၤန့ၣ် တၢၢ်ထံၣ်န့ၣ် ဘၣ်ဒီးတဲဝဲဒၣ် တၢ်ဃုကိးက့ၤဘူးတဟူတဘၣ်ဃီစံၣ်ထံၣ်န့ၣ် ဝံၤဘျီန့ၣ် အဝဲကွဲး အဝဲတဲကဒီးဝဲဒၣ်ဒ်အံၤ ပှၤကါကစၢ်တဂၤန့ၣ် စၤယၣ်တဂၤန့ၣ် တဲဝဲဒၣ်လၢ သးတသ့ၣ်ညါဘၣ် မ့ၢ်ပယီၤသုးကဘီတဘ့ၣ်န့ၣ် အဘၣ်မတၤဒ်လဲၣ် အဘၣ်ဟဲခးညီသးကါန့ၣ် တဲဝဲ ဘၣ်မနုၤဃိသတးလဲၣ်န့ၣ် တဲဝဲသးကျိာ်န့ၣ် အိၣ်ယံာ်ဒီးကီၢ်ဆၢန့ၣ် 1 ကံလိညါ ဒီးအဝဲဒၣ် ကညီသုးတၢ်လီၢ်န့ၣ် အိၣ်စ့ၢ်ကီးဝဲဒၣ်လူၢ်န့ၢ်ပၤန့ၣ် ခီပညီန့ၣ် တဘူးလိာ်သးဒီးသးကျိာ် တမ့ၢ်အိၣ်ဘူးလိာ်သးဒီးသးကျိာ်ဖဲသူမှဲကျိအဆၢတလဲၤလဲၤတမ့ၢ်ဘၣ် အိၣ်လူၢ်တၢ်ကိးပူၤန့ၣ် အဃိသတးဒီးတမ့ၢ်ထံၣ်ဝဲဒၣ် သးကါန့ၣ် အတၢ်ဂီၤဂီၤ အဃိသတးဒီးမ့ၢ်တယာ်ဝဲဒၣ် အဒွးဝဲကမၣ်တမံၤမံၤဃီသ့ၣ်ညါဘၣ် ယူၤလီၤဝဲဒၣ်ဘူးခါတံၢ်န့ၣ်ဒီး ပခးဖၢပံးဝဲဒၣ်သးကါဘ့ၣ်န့ၣ် အရူးလၢန့ၣ် အဖျိဆူဘၣ်ယၤ 20 ဘျဲၣ်ညါသ့လီၤဘၣ်ယၤ 24 ဆူညါ အဃိသတးန့ၣ်ဒီး တဲဝဲဒၣ်တုၤမ့ၢ်လၢ တၢ်ခံခူၣ်ဘၣ်လီကဲထီၣ်သးဝံၤဘျီန့ၣ် ပှၤကါကစၢ်တဂၤန့ၣ်ဒီး လဲၤကွၢ်ဝဲဒၣ်သးမိၢ်တဂၤန့ၣ် သးထံၣ်ဝဲဒၣ်သးကါန့ၣ် ဘၣ်ဝဲဒၣ်ဒီးကျိန့ၣ် ခဲလၢာ် 24 ဆူ ဝံၤဘျီန့ၣ်ဒီး ဖဲန့ၣ်ခါန့ၣ်ဒီး သး phone သံကွၢ် ဆဲးကျိးလိာ်သးဒီး insurance သးကါန့ၣ် သးမၤဃာ်ဒီး insurance က့ၤ ဘၣ်ဆၣ်သနာ်က့ သးတယာ်တဘၣ်ဘၣ် တဲဝဲဒၣ်မ့ၢ်ပှၤကဘှီန့ၢ်သးကါက့ၤဧါ ဝံၤဘျီန့ၣ်ဒီး သးဆဲးကျိးဆဲးကျၢလိာ်သးဒီးပဒိၣ်ပပှၢ် ဒီးဒူသဝီဒီးသုးဒီးပၢၤကီၢ်သ့ၣ်တဖၣ် တဘျုးဖုတဘျုးဂၤညါ ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ် အပူၤကွံာ်န့ၣ်လၢပှၤဟဲသံကွၢ်သးတဘျုးဂၤညါ ပှၤဟဲသံကွၢ်သးန့ၣ် အိၣ်ဝဲဒၣ်တၢ်လၢသးဆိကမိၣ်သးမ့ၢ်ကဟဲသံကွၢ်လၢတၢ်ဖံးစၢၤမၤစၢၤကျိၤကျိၤအမ့ၢ်ဘၣ် ဟဲသံကွၢ်ဝဲဒၣ်ပယီၤခးနကါမၤသးဒ်လဲၣ် တဲဝဲဒၣ် အဃိသတးဒီးန့ၣ်ဒီး တဲဝဲပှၤဟဲသံကွၢ်သံဒိးသးဘၣ်ဆၣ်သနာ်က့ လၢပှၤကဘှီန့ၢ်က့ၤသးကါအဂီၢ်န့ၣ် ပှၤတဟဲတဲ ပှၤတဟ့ၣ်သးတၢ်စံးဆၢ နီတပူၤနီတဂၤဒံးဘၣ်. အဃိသတးဒီးန့ၣ် တုၤလၢခဲခါအံၤတဲဝဲ သးတယာ်တဘၣ်ဘၣ် မ့ၢ် သးကါတဘ့ၣ်န့ၣ်ဒီး မ့ၢ်အဝဲဒၣ် insurance ဧါ မ့ၢ်ပဒိၣ်ပပှၢ်ဧါ မ့တမ့ၢ်ဘၣ်ဃီပယီၤသုးဧါ ကဘၣ်လီၤန့ၢ်က့ၤသးဃီ သးတယာ်ဘၣ်တဘၣ်လၢၤဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ဒ်အံၤ ကိးဘျီဒဲးန့ၣ် ပှၤကါကစၢ်တဂၤတဲဝဲ ဖဲသးဟဲလၢသးကျိာ်ပူၤန့ၣ် ဒ်သိးဒီးညီနုၢ်အသိး သးဟဲကွဲဒီးသးဖိနီၢ်ဆံးခံဂၤ ဒီးသးဖိနီၢ်ဆံးခံဂၤန့ၣ် အါဒၣ်တၢ်တက့ၢ်လၢအဝဲ ဆ့ၣ်နီၤလိာ်ကွဲဝဲဒၣ် phone လၢကါပူၤ သးအိးထီၣ်န့ၢ်ဃာ်အီၤကါစဲး သးအိးထီၣ်န့ၢ်ဃာ်အီၤဒီးအဲ ဘၣ်ဆၣ်သနာ်က့ တဲဝဲဒၣ်တၢ်တနံၤန့ၣ် ဂ့ၤကလးလၢကၠိန့ၣ်ထီၣ်လံ မ့တမ့ၢ်ကန့ၣ်ဘၣ်ဒီး တဲဝဲဒၣ်သးဆိကမိၣ်သး သးမ့ၢ်ဟဲကွဲဘၣ်ဖုးဒီးသးဖိခံဂၤ အိၣ်လၢကါပူၤဒီးပယီၤခးလီၤတၢ်ယါန့ၣ်ဒုး သးဆိကမိၣ်သးလၢသးဖိကသံသဒၣ်သး နီၢ်နီၢ်ကီၢ်ကီၢ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ်ဒ်အံၤနီၤ, အနီၢ်ကီၢ်န့ၣ် တဲဝဲတၢ်ဆၢကတီၢ်ခဲခါအံၤန့ၣ်ဒီး ပှၤခးလီၤသးလၢန့ၣ်တကပၤ အခီပညီ အဲၣ်ဒိးတဲဝဲဒၣ်လၢကညီကီၢ်တကပၤန့ၣ်ဒီး ကဲထီၣ်အသးထီဘိလီၤ. တုၤမ့ၢ်လၢသးကါပှၤခးဘၣ်သးကါဘျီန့ၣ် ပှၤသဝီဖိသ့ၣ်တဖၣ်တခီညါပျံၤထီၣ်တၢ်လံ, ပျံၤထီၣ်တၢ်လံ လဲၤက့ၤလၢကျိာ် လဲၤက့ၤလၢသဝီတဘူၣ်လၢၤဘၣ်. ဘၣ်မနုၤအဃိသတးလဲၣ် နပယီၤခးနါစံၣ်ခးနါစိၤတၢ်လီၤ, ခးလီၤတၢ်လၢယိၤကီၢ်ဒီးခးလီၤ, ခးလၢကညီကီၢ်ဒီးခးလီၤ, ခးသံဒီးပှၤသ့ၣ်ခးလီၤ. တၢ်မ့ၢ်လိၤလိာ်သးဒ်သိးဒီးသုးခိၣ်နၢၤဒါအတၢ်ကတိၤန့ၣ်ဒုး လီၤတံၢ်လီၤ တမ့ၢ်ပယီၤဘၣ်, ယဆိကမိၣ်သးကမ့ၢ် Russia ပှၤတၢၢ်လီၤ. နပှၤန့ၣ် နတကျၢပျုၤကျၢစှၤကျၢယိၤ အထံဆၢကီၢ်ဆၢဘၣ်, ယိၤကီၢ်ဖဲလဲၣ် ကညီကီၢ်ဖဲလဲၣ်သ့ၣ်ညါဘၣ်, ကွၢ်ဃီၤဝဲဒၣ် ပှၤစံၣ်ထီၣ်ပှၤဟးလီၤမ့ၢ်အိၣ်လ့ၣ်မ့ၢ်မီၤတကးမ့ၢ်န့ၣ် ယအါလီၤဝဲဒၣ်ခဲလၢာ်လီၤ, တၢ်ဘူးဘူးလၢ area ဝဲန့ၣ်. အဃိသတးဒီးန့ၣ် တဲဝဲဒၣ်ခါခါအံၤ ပှၤဒူဖိပှၤသဝီဖိသ့ၣ်တဖၣ် ပျံၤတၢ်တအုးဃီလီၤ. ပျံၤတၢ်လဲၤလၢကျိာ်လဲၤတဘူၣ်လၢၤဘၣ်, ဘၣ်မတၤလဲၣ် နအိၣ်လၢယိၤကီၢ်ဘၣ်န့ၣ် တၢ်ဘံၣ်တၢ်ဘၢလၢနဂီၢ်တအိၣ်လၢၤဘၣ် တဲဝဲဒၣ်ဒ်န့ၣ်. ကဲ အဝဲန့ၣ် ပှၤကါကစၢ် ပာ်ဖျါထီၣ်ဝဲဒၣ်ဒီး ပှၤမၤတၢ်ကစီၣ်န့ၣ်လီၤ. ကဲ အကတၢၢ်တခါ, ခံခါပူၤကွံာ်လံ. အကတၢၢ်တခါန့ၣ် ပှၤတဂၤအမံၤဝဲဒၣ်လၢကစံးဖံရိၣ်, အဝဲမ့ၢ်ဝဲဒၣ် ထံဂုၤကီၢ်ဂၤ ဝဲၤကျိၤခိၣ်လီၢ်လံၤ, ကဲဝဲဒၣ်ယိၤပဒိၣ်လီၢ်လံၤတဂၤ, အဝဲစံးဝဲဒၣ်ဒ်အံၤ, သးဒီးသးသမူသးသကိးသ့ၣ်တဖၣ်သ့ၣ်တဖၣ်န့ၣ် သးဃ့ထီၣ် နီၢ်ကီၢ်န့ၣ် သးဃ့ထီၣ်တဘျုးဘျီညါလံ လၢအနံၣ်သ့ၣ်တဖၣ်အနံၣ်လံ. သးဃ့ထီၣ်လၢထံဆၢကီၢ်ဆၢ လီၤဆီဒၣ်တၢ် ယိၤဒီးပယီၤအကီၢ်ဆၢန့ၣ် ကဘၣ်မ့ၢ်ဝဲဒၣ် no fly zone, တဘၣ်မ့ၢ်တၢ်လီၢ်လၢပှၤနီၣ်ထီၣ်နီလီၤကဘီယူၤအလီၢ်ဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ် တၢ်နီၣ်ထီၣ်နီလီၤကဘီယူၤန့ၣ် ဒ်သိးဒီးပသ့ၣ်ညါခဲခါအံၤလီၤ. ကဲဝဲဒၣ် တၢ်ယူၤတလၢဘျါဘၢဃီၤလၢယိၤကီၢ်ပူၤ, အဃိသတးဒီးန့ၣ် ဟဲတၢၤလီၤဝဲဒၣ် မ့ၣ်ပိၢ်သ့ၣ်တဖၣ် အပူၤကွံာ်န့ၣ် တဲဝဲဒၣ်ယိၤပဒိၣ်တဖုအံၤန့ၣ် တမၤတၢ်နီတမံၤဘၣ်တဲဝဲ. အဃိသတးဒီးန့ၣ်ဒီး တဝီညါအံၤန့ၣ် ပၢၢ်ထီၣ်ကဒီးလံ, ပၢၢ်ထီၣ်ကဒီးလံ. အဝဲအံၤန့ၣ်မ့ၢ်ဝဲဒၣ်ပဒိၣ် ပကတဲဒ်လဲၣ် အတဖံးတမၤတၢ်ဘၣ် ယိၤကိးဝဲဒၣ်လၢ ပျီပျးလးလၢ အခီပညီသ့ၣ်ညါလံ လၢထံဆၢကီၢ်ဆၢန့ၣ် တၢ်ဂ့ၢ်တၢ်ကျိၤဒ်အံၤကဲထီၣ်အသး ဘၣ်ဆၣ်နာ်က့ဒီး တဒိးနုာ်ဒိးနၢ်ဘၣ် မၤယံာ်မၤနီၢ်အသး တကနၣ်ဃုာ်ဝဲဒၣ်ဘၣ်န့ၣ်လီၤ. အနီၢ်ကီၢ်န့ၣ် လၢညါအပူၤကွံာ်လံ ဖဲ မဲၣ်ဟီၣ်စီၤလၢမုၢ်ယူအတၢ်ပၢ ဖဲန့ၣ်န့ၣ် တၢ်ဒုးကဲထီၣ်န့ၣ် ယတဲပၠးတဘျီလံတၢ်တဂၤအံၤလီၤ. အဝဲတဲဝဲဒၣ်လၢညါလံ ထံဆၢကီၢ်ဆၢန့ၣ် ကြၢးဒုးအိၣ်ထီၣ် no fly zone သးဃ့ထီၣ်လၢညါဖဲန့ၣ်လံဒီး မ့ၢ်စဲဃဲး ယတဲပၠးဂုာ်ဒီပုၢ်ဝဲၢ် ပှၤကွၢ်တၢ်ကစီၣ်လၢညါတဘျီလံတၢ်တဂၤအံၤလီၤ တဲဝဲဒၣ်. အဃိသတးဒီးန့ၣ် အဝဲတဲဝဲဒၣ်လၢတၢ်အိၣ်သးခဲခဲအံၤန့ၣ် လၢအကဲထီၣ်သး ခီပညီပယီၤကဘီဒုးသုးဟဲနုာ်လီၤတလၢလၢယိၤကီၢ်ပူၤအံၤန့ၣ် အဝဲအံၤန့ၣ် တမ့ၢ်တၢတဘျီဘၣ် တဲဝဲ. ဘၣ်မနုၤဃိသတးလဲၣ် တၢ်ဒုးတၢ်ယၤလၢထံဆၢကီၢ်ဆၢန့ၣ် ကဲထီၣ်ဝဲဒၣ်အနံၣ်သ့ၣ်တဖၣ်အနံၣ်, သးဝဲဒီးသးသမူသးသကိးသ့ၣ်တဖၣ်န့ၣ်ဒီး ဃ့ထီၣ်ဖးယံာ်ညါလံ လၢကီၢ်ဆၢန့ၣ် ကဘၣ်မ့ၢ် no fly zone ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ် ယိၤအကီၢ်ခိၣ်တဂၤအံၤန့ၣ် ခီဖျိလၢအဝဲအိၣ်ဒီးတၢ်ရ့လိာ်မုာ်လိာ်သးဒီးပယီၤ ဘူးဘူးတံၢ်တံၢ်, အဲၣ်လီၤကွံလိာ်သး ဒ်သိးဒီးနၢလိာ်သးအ့ၣ်မးကဲဒံးနီၤ, ကဲပယီၤဒုးနၢအီၤလၢအ့ၣ် အဝဲဒၣ်နၢဝဲဒၣ်မုာ်, မ့ၢ်ဒုးနၢကဒါပယီၤဃီ ပယီၤနၢမုာ်တမုာ်ဒုးတဲတဘၣ်ဘၣ်. အဃိသတးဒီးန့ၣ် တဲဝဲဒၣ်ခီဖျိလၢအဝဲဒၣ်တဲဝဲဒၣ်လၢတၢ်ရ့လိာ်မုာ်လိာ်သးဒီးပယီၤန့ၣ် ရ့ဒိၣ် ဘူးဘူးတံၢ်တံၢ် အဃိသတးဒီးန့ၣ် တအိၣ်ဒီးတၢ်ဟ့ၣ်ပလီၢ်လိာ်သးဘၣ်. အခီပညီန့ၣ် လၢနကတဲဆါကွၢ်ပယီၤ ကွဲးထီၣ်ကွၢ်လံာ် လၢထံလၢဟီၣ်ခိၣ်ဒီတဖျၢၣ်ညါအပတီၢ်န့ၣ်တအိၣ်ဘၣ်. အဃိသတးဒီးန့ၣ် စံးလၢတတြီဝဲဒၣ်ဘၣ်န့ၣ် တတဲဘၣ် တဲကဒီးဝဲဒၣ်ဒ်အံၤ, နပယီၤသုးကဘီယူၤန့ၣ် ဟဲဃၣ်အခိၣ်တၢ်လီၤ တဲဝဲဒၣ် ဟဲဃၣ်အခိၣ်လၢ အခီပညီန့ၣ် သူဝဲဒၣ်ယိၤကီၢ်န့ၣ် ကဲဝဲဒၣ်တၢ်ဃၣ်အခိၣ်အလီၢ်တၢ်လီၤ တဲဝဲဒၣ်ဒ်န့ၣ်. အဃိသတးတဲဝဲဒၣ်တၢ်ကတိၤတခါန့ၣ် နကတိၤဒ်န့ၣ်တသ့ဘၣ် ကစံးတဲဝဲဒၣ်, နကတိၤဒ်န့ၣ်တသ့ဘၣ် အဝဲအံၤန့ၣ် မ့ၢ်တၢ် ဟဲတလၢဘျါဘၢ ခီပညီ ယိၤကိးဝဲဒၣ်လၢ ละเมิดอธิปไตย, တၢ်လၢ ละเมิดอธิปไตย န့ၣ် အခီပညီ တၢ်လၢကီၢ်တဘ့ၣ်ဘၣ်တဘ့ၣ်န့ၣ် အိၣ်ဒီးအစိကမီၤ အိၣ်ဒီးအလၤကပီၤဒၣ်ဝဲ, နကဟဲယူၤနုာ်ဃီၤလၢပှၤကီၢ်ပူၤလိာ်ခိၣ်လိာ်ကွဲအနီၢ်ကီၢ်ဧါ တန့ၢ်ဘၣ်. နမ့ၢ်ဟဲနုာ်လီၤန့ၣ် မၤသးဒ်သိးဒီး န ละเมิดอธิปไตย လီၤ. ယကတဲလၢပှၤကညီကျိာ် ယတဲတဘၣ်ဘၣ်တၢ်တခါအံၤအဃိသတး ယဂုာ်ကျဲးစၢးကတိၤဒ်သိးဒီး ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါကထံၣ်ဘၣ်အဂီၢ်နီၤ. လၢတၢ်လၢ ละเมิด န့ၣ် အခီပညီ နအိၣ်လၢနကစၢ်ကီၢ်န့ၣ် ယူၤသ့မး နကဟဲယူၤအီၤလၢပှၤကီၢ်န့ၣ်တန့ၢ်ဘၣ်. အဃိသတးဒီးအဝဲအံၤန့ၣ် ကစံးတဲဝဲဒၣ်လၢ မ့ၢ်ဝဲဒၣ်တၢ် ละเมิดอธิปไตย ယိၤကီၢ်နီၤ. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်ယိၤအကီၢ်ခိၣ်နီၤ ဒီးပဒိၣ်လၢ defense တကပၤန့ၣ် ကဘၣ်ဟံးမူဒါ တဘၣ်မ့ၢ်လၢအီၤ နၢ်ပၢၢ်ပယီၤဂ့ၤမးလီၤ တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ် ပဘၣ်နူၤပၢၢ်နၢ်ပၢၢ်လိာ်သးလီၤ ပဘၣ်ပျၢ်န့ၢ်လိာ်သးတၢ်ကမၣ်လီၤ. ဘၣ်ဆၣ်နာ်က့ ကစံးတဲဝဲဒၣ်လၢ နပှၤထံဖိကီၢ်ဖိလၢကီၢ်ဆၢသ့ၣ်တဖၣ်န့ၣ် အိၣ်ဒီးတၢ်ပျံၤတၢ်ဖုး နဲဒၣ်န့ၣ် နၢ်ပၢၢ်လိာ်သးကီၢ်ဆၢပှၤ ပှၤပျံၤတၢ်နီၤ ပှၤဘၣ်စံၣ်ကျိချံခိၣ်ဆိနၢ်ဆိ နတထံၣ်ဧါ အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးဒီးန့ၣ် နကတဲလၢနအိၣ်ဒီးတၢ်ရ့လိာ်မုာ်လိာ်သးဒီးပယီၤဘုးဘုးတံၢ်တံၢ်လီၤတံၢ်လီၤဒွဲန့ၣ် နသူအီၤကန့ၣ်တသ့ဘၣ် တဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ် ကွဲးဝဲဒၣ်ဒ်အံၤ เพราะความสัมพันธ์ที่ดี ก็ไม่อนุญาตให้พม่าละเมิดกฎเกณฑ์ได้ နတၢ်ရ့လိာ်မုာ်လိာ်သးဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပယီၤကဟဲမၤနၤဒ်အံၤ ကတလၢဝဲဒၣ်ဟီၣ်ခိၣ်ဒီဖျၢၣ်အတၢ်သိၣ်တၢ်သီ ထံကီၢ်တဘ့ၣ်ဘၣ်တဘ့ၣ်အတၢ်သိၣ်တၢ်သီန့ၣ် တသ့ဘၣ်, တသ့ဘၣ်လ့ၤတက့ၢ်လီၤ. အမ့ၢ်အဲၣ်နၤ နမ့ၢ်အဲၣ်အီၤ အဝဲကဘၣ်အဲၣ်နၤ, အဝဲမ့ၢ်အဲၣ်နၤန့ၣ် တဲဝဲဒၣ် ကဘၣ်ဒိကနၣ်နတၢ်သိၣ်တၢ်သီစ့ၢ်ကီး, တမ့ၢ်လၢအဝဲအဲၣ်နၤဒီးဟဲယူၤနုာ်လီၤ ဒီးကဘီဒုးသုးလၢနကီၢ်ပူၤဒ်အံၤန့ၣ် အတအဲၣ်နၤဘၣ်. ကစံးန့ၣ်အဲၣ်ဒိးတဲဝဲဒၣ်ဒ်န့ၣ် အတအဲၣ်နၤဘၣ်, ပှၤလၢအအဲၣ်နၤန့ၣ် ကဘၣ်ဒိကနၣ်နၤ, အဃိသတးဒီးအဝဲဟဲယူၤလီၤ ကဘီယူၤလၢနကီၢ်ပူၤဒ်န့ၣ် အဝဲန့ၣ်တဲဝဲဒၣ် တမ့ၢ်ဒီပုၢ်ဒီဝဲၢ်ထံကီၢ်ခံဘ့ၣ်အတၢ်ရ့လိာ်မုာ်လိာ်သး တၢ်အဲၣ်တၢ်ကွံလိာ်သး အသကဲးပဝး တဘၣ်မ့ၢ်ကန့ၣ်ဘၣ်. အဃိသတးဒီးန့ၣ်ဒီး အဝဲတဲကဒီးဝဲဒၣ်ဒ်အံၤ ပဒိၣ်လီၢ်လံၤတဂၤအံၤ အဝဲပာ်ဖျါထီၣ်ဃုာ်စ့ၢ်ကီးဝဲဒၣ်ဒီးပှၤယိၤအကါလၢပယီၤခးဘၣ်ဝဲဒၣ်ဒီးကျိတဂၤန့ၣ် အဝဲတဲဝဲဒၣ်လၢယိၤကျိာ်တဲဝဲ เป็นความเสียหายที่รัฐบาลไทยต้องเรียกร้องเอาจากทหารพม่าให้ได้ กษิต ภิรมย์ ပဒိၣ်လီၢ်လံၤတဂၤအံၤန့ၣ် တဲဝဲဒၣ်လၢကါ နီၤလၢဘၣ်တၢ်ခးအီၤဒီးပယီၤသုးကဘီတဘ့ၣ်အံၤန့ၣ် တဲဝဲဒၣ် တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤန့ၣ် ယိၤအပဒိၣ်ကဘၣ်ဃ့ဝဲဒၣ်လၢပယီၤအအိၣ် ဒ်သိးဒီးကဘၣ်လိးက့ၤ ပှၤမီတကါတဘ့ၣ်အံၤအပှ့ၤန့ၣ်လီၤ. တၢ်တခါအံၤ မျးကယၤပှဲၤပှဲၤလီၤ. ကဘၣ်မ့ၢ်ဒ်န့ၣ်, တၢ်ဝဲအံၤန့ၣ် တမ့ၢ်ယိၤတဂၤအတၢ်ကမၣ်လၢ အ့ၣ်လိာ်သးဒီးပယီၤ ပယီၤဟဲခးအကါတမ့ၢ်ဘၣ်, နီၤ တမ့ၢ်လၢ အ့ၣ်လိာ်သးလၢတၢ်ဂုၤတၢ်ဂၤပှၤဟဲတီၢ်ဟးဂီၤအကါတမ့ၢ်ဘၣ်, အကစၢ်တကျၢၤတၢ်နီတမံၤဘၣ်, အိၣ်ပယီၤဟဲခးအကါ, အဃိသတးဒီးကစံးတဲတၢ်တခါအံၤဖးဘၣ်ညါ တဲဝဲဒၣ်တၢ်ဟးဂူာ်ဟးဂီၤအလုၢ်အပှ့ၤန့ၣ် နီၤ ပယီၤကဘၣ်လိးဝဲဒၣ်လီၤ. ပယီၤကဘၣ်လိးန့ၣ် ဘၣ်ဒၣ်လီၤ ယိၤအပဒိၣ်ကဘၣ်ဃ့ မၢပယီၤန့ၣ် ဟဲလိးက့ၤပှၤကါတဘ့ၣ်အံၤန့ၣ် အပှ့ၤန့ၣ်လီၤ. ကဲ လၢအကတၢၢ်ဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်ဒ်အံၤနီၤ, ကစံးဖံရိဘျုးတဲတၢ်ဝံၤလံ, သၢခါတခါဒီးဝံၤခဲလၢာ်လံ, နီၤ တိခိၣ်တခါ ပသုးခိၣ်နၢၤဒါ ခံခါတခါ ပှၤကါကစၢ် သၢခါတခါ နီၤ အဝဲပဒိၣ်လီၢ်လံၤအတၢ်ကတိၤ ပာ်ဖျါထီၣ်ဝဲဒၣ်လၢကဘၣ်မ့ၢ် no fly zone လၢထံဆၢကီၢ်ဆၢ, နီၤ ဒီးလၢအကတၢၢ်န့ၣ် တဲဝဲဒၣ်တၢ်ဒုးတၢ်ယၤလၢထံဆၢကီၢ်ဆၢလၢဖိဖြၣ်ဆၢကတီၢ်ခါအံၤန့ၣ် နီၤ ကျိချံပှၤသၣ်သ့ၣ်တဖၣ်ခးလိာ်သးသီၣ်ဒံးဒၣ်တၢ်လီၤ, မ့ၣ်ပိၢ်သ့ၣ်တဖၣ်န့ၣ် ပိၢ်ထီၣ်သီၣ်ဒံးဒၣ်တၢ်လီၤ. ဒီးတဲဝဲဒၣ်ပှၤဒူဖိပှၤသဝီဖိသ့ၣ်တဖၣ် လၢကညီကီၢ်တကပၤန့ၣ်ဒီး ဟဲစံၣ်နုာ်ဝဲဒၣ်လၢယိၤကီၢ်အဂၤတဘျုးကယၤလံ. အဃိသတးဒီးန့ၣ်ဒီး အဝဲအံၤတဲဝဲဒၣ် မ့ၢ်တၢ်အိၣ်သးလၢထံဆၢကီၢ်ဆၢအတၢ်အိၣ်သးခဲခါအံၤန့ၣ်လီၤ. ဝံသးစူၤထီတစဲးဖိ တဲတၢ်ကစီၣ်ထီထီ အါန့ၢ်မံးနံး 20 န့ၣ် တအိၣ်ကြီဘၣ်နီၤ, အါဒၣ်တၢ်တကဲလၢမံးနံး 10, 12, 13, 15, တဝီညါအံၤ 23, 24 မံးနံးဘျဲၣ်လံ. OK ဆိကမိၣ်သးလၢမၤကတၢၢ်ဆိပာ်စၢၤတထဲအံၤလီၤ. တၢ်ဘျုးလီၤ.